ကဲနီၤ ဘၣ်ဂီၤနံၤဟါတဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ. တနံၤညါအဃိဒီး ယဟဲထီၣ်အိၣ်ဆိနိနီၤ. ယဟဲထီၣ်အိၣ်ဆိနိန့ၣ် တမ့ၢ်ဒ်အဂၤနီတမံၤဘၣ်နီၤ. အဃိဒၣ်န့ၣ် လၢအဝဲဒၣ်တၢ်အိၣ်သးလၢထံလီၢ်ကီၢ်ပူၤသ့ၣ်တဖၣ်ဒီး အဝဲဒၣ်တၢ်ကစီၣ်ဒီးဟးထီၣ်အါမးနီၤ. အါမးအဃိဒၣ်န့ၣ်ဒီး အဝဲဒၣ်ယတကိးဒီး ယ FC နီၤ, ယတဲမးယ FC လၢကီၤလၤဝါဒီးဒီဒူၣ် အဝဲစဲးဖိယၤ တဲဝဲဒၣ် သးလဲၤကွၢ်နုာ်လီၤကွၢ်ဒီး အဝဲဒၣ်ဘၣ်ဃးလၢ ကညီထံလီၢ်ကီၢ်ပူၤသ့ၣ်တဖၣ်ဒီး သးနၢ်တပၢၢ်ပှၤတဲန့ၢ်ပှၤကညီလဲၤလဲၤတဲဝဲဒၣ်. အတဲနၤယဲန့ၣ်, အတဲယၤယဲန့ၣ်, အတဲဝဲဒၣ်ကၠီဃံၣ်တဲဝဲဒၣ် မဲာ်သ့မဲာ်ဘၣ်န့ၣ်တဲဝဲဒၣ် နကဲတဲလီၤပှၤလၢအဝဲဒၣ်ကီၤလၤဝါကျိာ်တစဲးမး တဲယၤယဲန့ၣ်န့ၣ်. ကိးနၤလၢကၠီဃံၣ်ဒီးကၠီဃံလီၤ. ကၠီဃံလီၤ, အဝဲကၠီဃံလီၤမး. ခီပညီန့ၣ် အတဲကိးနၤလၢကီၤလၤဝါကျိာ်, အလၢကီၤလၤဝါကျိာ်ဝဲ, အတဲကိးဒီးကီၤလၤဝါ အတဲပှၤညီတဘၣ်ဒီး တၢ်ပှၤ အဝဲဒၣ်ပှၤပဲာ်ထံနီၤဖး အဝဲဒၣ်ပကတဲမးထံရူၢ်ကီၢ်သဲးနီၤ, အသ့ၣ်ဝဲဒၣ်ကွၢ်နုာ်လီၤကွၢ်ကနၣ်ဝဲတပၢၢ်ဘၣ်လၢပှၤကညီလဲၤလဲၤလီၤ. အဃိဒၣ်န့ၣ်ဒီး အဝဲတဲဒၣ်ကၠီဃံၣ်န့ၣ်ဒၣ်ဒီး နကဲတဲလီၤကွၢ်ယဲ ဒီးကညီထံလီၢ်ကီၢ်ပူၤန့ၣ် မ့ၢ်တၢ်အိၣ်သးယါယါ အဝဲအအဲၣ်ဒိးသ့ၣ်ညါဝဲယဲမး. နာ်သ့ၣ်တၢ်လၢယအဲၣ်ဒိးတဲန့ၣ် ထံလီၢ်ကီၢ်ပူၤန့ၣ် ပကတဲမးယါလဲၣ်, ပနၢ်ဟူဝဲဒၣ်အမံၤလၢအမံၤနီၤ. အဃိဒၣ်န့ၣ်ဒီး အဝဲဒၣ်လၢယကတဲဃီန့ၣ် ဒ်သိးဘၣ်ဃးဒ်သိးလၢ ပပှၤကညီပပှၤကလုာ်နီၤ, အဝဲဘၣ်ဃးလၢအဝဲတြီဆၢမိၤစိရိၤသ့ၣ်တဖၣ်ဒီး တန့ၢ်နီတဘျီလၢၤဘၣ်. ဒ်သိးလၢကန့ၢ်န့ၣ် ကဘၣ်မၤဒ်လဲၣ်န့ၣ် ကစံးဘၣ်လၢကီၤလၤဝါဒီး နတဲယၤလၢကညီ ကဲနီၤ အဝဲဒၣ်ဒီပုၢ်ဒီဝဲၢ်သ့ၣ်နီၤ စးထီၣ်ယကစးထီၣ်တဲတၢ်ခါ ယကတဲဆိလၢကီၤလၤဝါမးနီၤ, ဒ်သိးလၢယ FC လၢကီၤလၤဝါသ့ၣ်တဖၣ်ကနၢ်ပၢၢ်ဝဲနီၤ. I watch you today. This program will end the page. You the sign from beginning and the current we before a traffic and a stronger with the driving. Susan Euro the like before. အိၣ်မတုၤန့ၣ်ပှၤကုၢ်ကုၢ်ယဲၢ်သၢ, ပတိၢ်နီၣ်ဘၣ်ဘၣ်နီၤ, တၢ်လိၣ်န့ၣ်, ခိးလၢကါခိၣ်လဲၤဘၣ်န့ၣ်, ကၠီဃံၣ်တဲဝဲသးအဲၣ်ဒိးဟဲဒုးနၢ်ပၢၢ်သ့ၣ်ညါဝဲဒၣ် ဒီပုၢ်ဝဲၢ်လၢအကဲသး FC လၢ နၢ်တပၢၢ်ပှၤကညီကျိာ်ဘၣ်သ့ၣ်တဖၣ်န့ၣ်, ဒီးဘၣ်ဃးလၢတၢ်ဒုးလၢကညီဖိအတၢ်ဒုးန့ၣ် ဘၣ်မတၤဒုလဲၣ်န့ၣ် လၢအဝဲဒၣ်ဘၣ်ထၢၣ်ဂၢၢ်မၤတမီၣ်အံၤဒီး အဝဲဒၣ်ပယီၤ မိၤစိရိၤတဖုလဲၣ်. This kind of weather prone with this song can be go. The line be a franking thighs to Troy. တၢ်ကရံတကဲထီၣ်လၢၤဘၣ်. ခဲကၠီဃံၣ်နတဲကလါသီမကီထံၣ်ဒီး ဘၣ်ယၤခီပညီယီၢ်တလၢယဖီၣ်တန့ၢ်ဘၣ်, မၤဒီးပျါလီၤ. ဘၣ်တဲကလါသီဝဲဒီးနီၤ, အဝဲ မကီဖဲခံကုာ်တကုာ်န့ၣ်မး. At the song before the crime before the light, you the sinking froggy below I one of the line to you. Begging water fracas and a current becomes a stronger whether the crime be so. The changing and the earthquake weeping froggy. တၢ်လၢယအဲၣ်ဒိးဟဲ ဟ့ၣ်ကူၣ်ဟ့ၣ်ဖးဒီးဒုးအိၣ်ထီၣ်ဘၣ်ယတၢ်ထံၣ်တ့ၢ်ဖိနာ်က့ဒီး မ့ၢ်ဘၣ်ကမၣ်ဒီးဝံသးစူၤ ဒ်သိးကၠီဃံၣ်တဲနီၤ, ဒီးအဝဲဒၣ်ဘၣ်ဃးလၢတၢ်ဒုးတၢ်ယၤသကိးန့ၣ် ဘၣ်ဒုးဒ်လဲၣ် ဘၣ်မၤဒ်လဲၣ် တမ့ၢ်လၢသးတဲခဲလၢပှၤကညီဘၣ်ဒီး ပှၤတဖုတဖုလၢအိၣ်လၢထံလီၢ်ကီၢ်ပူၤလၢအထီဒါ မိၤစိရိၤသ့ၣ်တဖၣ်န့ၣ်, အဃိသတးန့ၣ် သးကဟ့ၣ်ထီၣ်ကွၢ်သးတၢ်ထံၣ်ထံၣ်မ့ၢ် သုတူၢ်လိာ်သ့ယၤယဲန့ၣ်မး, နတဲယၤန့ၣ်မ့ၢ်ဧါ. I once can be strike of chroma with the language promise extending you will blow beacon straining you the drinking ever cranby cover. I try to kill the that kill you want my fuck. တၢ်ဝဲန့ၣ် ကၠီသ့ၣ်ဃံၣ်တဲဝဲနီၤ အဲၣ်ဒိးဟ့ၣ်ဂံၢ်ဘါတဲဝဲဒၣ်တၢ်ဒုးဝဲန့ၣ် အိၣ်ဒီးသကိးလီၤတံၢ်လီၤဆဲးန့ၣ် တၢ်ကမၤနၢၤဒုၣ်မၤနၢၤဒါန့ၣ် နဘၣ်ကွၢ်တၢ်ဝးဝးအိၣ်ဒီးအသနၢၣ်ဒၣ်ဝဲ အကွဲးဒၣ်ဝဲလၢနကဘၣ်သ့ၣ်ညါနၢ်ပၢၢ် နကဘၣ်စးထီၣ်လၢတဒုးဒံးဘၣ်န့ၣ် နဘၣ်ရဲၣ်လီၤကျဲၤလီၤအမူမူနီၢ်နီၢ်. အဃိသတးန့ၣ် တၢ်ကမၤနၢၤဒုၣ်ဒါန့ၣ် တဲဝဲဒၣ်နဘၣ်သ့ၣ်ညါဒုၣ်ဒါတၢ်ဂံၢ်စၢ်ဘါစၢ်က့ၤ, ဒီးနကတၢ်ဂံၢ်စၢ်ဘါစၢ်န့ၣ် နဘၣ်ထိၣ်သတြီၤခဲလၢာ်လီၤ. မ့ၢ်ဧါ နတဲမ့ၢ်ကီၢ်န့ၣ်ဧါ. Yes, I want to say, you the freaking at trace this kind of world and the life is project to give it a woman with freaking a cheesy chew. One the fuck big business and the girl will creep it at the choice babies. ကၠီသ့ၣ်ဃံၣ်တဲဝဲဒၣ်တၢ်ဒုးလၢကမၤနၢၤဒုၣ်ဒါန့ၣ် တတဲဝဲလၢကညီတၢ်ဒုးတခါဘၣ်န့ၣ် ကလုာ်ဒူၣ်တၢ်ဒုးခဲလၢာ်ခဲဆ့န့ၣ် ဘၣ်သးနၢၤဝဲဒၣ် ပယီၤလၢအပၢဆူၣ်ပၢစိးတၢ်တဖု တဲဝဲဒၣ်နကဘၣ်သိအီၤလၢပှၤပိာ်မုၣ်, ပှၤပိာ်မုၣ်ဒိၣ်ထီၣ်သီဒီးသ့, ပှၤပိာ်မုၣ်လၢအဒိၣ်တုာ်ခိၣ်ပှဲၤဒီးသ့, မ့တမ့ၢ်ပှၤမုၣ်ပှၢ်လၢအတၢ်ဒိၣ်တၢ်ဂ့ၤဒံး, ဒီးအမဲာ်သၣ်နၤဒ့ဂ့ၤဒံးန့ၣ် အဝဲန့ၣ်သိအီၤန့ၣ် ကမ့ၢ်တၢ်လၢတၢ်မၤနၢၤန့ၣ် အဘူးထီၣ်ဝဲဒၣ်ကွ့ၢ်ကွ့ၢ်လီၤ. Yes. Design the bride and Donald Trump with the cleanser, it cleans the woman. The time that people come, one thing it takes whole world break, sing this singing. One at the line of progress, be that your scientist should can the living prophet. တမ့ၢ်ဘၣ်, ယတၢ်ယဲသးတံၢ်ကိာ်ပူၤ, မိၣ်သးနံၤယၤန့ၣ်လီၤ, တမ့ၢ်တၢ်ကၢ်ကနီတမံၤဘၣ်. ယကၠီဃံတဲဝဲဒၣ်, တၢ်ဒုးလၢကမၤနၢၤတၢ်အနီၢ်စဲးန့ၣ် တဘၣ်မ့ၢ်သူပိာ်ခွါတဂ့ၤ, ကျိမးတဘၣ်သူဘၣ် တဲဝဲဒၣ်. လၢတၢ်ဒုးအပူၤန့ၣ် နလဲၤထီၣ်တထံၣ်ဃီဃီန့ၣ် နကအဲၣ်ဒိးမၤနၢၤဒုၣ်ဒါန့ၣ် တဲဝဲဒၣ်. ဘၣ်ဃးလၢ အဝဲပှၤခိးခးတၢ်လၢကၢ်ဃၢၤန့ၣ် ပိာ်ခွါကဘၣ်ပာ်မး လၢကမၤနၢၤဒုၣ်ဒါန့ၣ် ဘၣ်ဆၣ်သနာ်က့ တဲဝဲဒၣ် နကဘၣ်ဃုယွဲန့ၢ်မုၣ်ဖိလၢအဒိၣ်တၢ်ဂ့ၤသ့ၣ်တဖၣ်န့ၣ် ပျၢ်ထီၣ်, နီၢ်ကီၢ်န့ၣ် တဘၣ်သူကျိတၢ်နီတမံၤဘၣ် ကထီၣ်တၢ်လီၢ်န့ၢ်န့ၣ်, နတဲပိၢ်လၢထီၣ်တၢ်လီၢ်န့ၢ်လီၤမ့ၢ်ဧါ, တဘၣ်သူတၢ်နီတမံၤဘၣ် တဲဝဲဒၣ်လဲၤန့ၣ် တလိၣ်သူတၢ်နီတမံၤဘၣ် လဲၤဘ့ၣ်ဆ့ဒံးကီးန့ၣ် အဝဲဒၣ် အကၠီနာ်က့ တၢ်စုတၢ်ကဝဲၤန့ၣ် တၢ်တခးနၤနီတဂၤဘၣ် တဲဝဲဒၣ် နထီၣ်လၢတၢ်လီၢ်န့ၣ်တုၤဖြါလီၤ, မ့ၢ်မ့ၢ်ဧါယတဲဒၣ်, အမ့ၢ်, တဲယၤန့ၣ်ဒီး အဝဲန့ၣ် နတဲန့ၣ်မ့ၢ်လီၤ, Yes, we and the bride, trying to reform it, along with the singing we and light, skinny with a longbow, program and faking the title people win a Karembi cast total with number one of focus, Charlie Vina. တဲဝဲဒၣ်ဘၣ်ဃးလၢကညီအတၢ်ဒုးလၢကီၢ်ပူၤန့ၣ် နီၣ်ဂံၢ်တၢလီၤနီၤ, တၢ်ပာ်မးလၢနီၣ်ဂံၢ်တၢလီၤ တၢ်ဒုးတၢ်ယၤခဲလၢာ်ခဲဆ့န့ၣ် သးအဲၣ်ဒိးဟဲစ့ပၠးဟ့ၣ်ထီၣ်သးတၢ်ဆိကမိၣ်တစဲးဖိလီၤဒီး မ့ၢ်ဘၣ်ကမၣ်ဒီး တဲဝဲ အတလိၣ်နီတမံၤဘၣ် ကွၢ်လၢသုဆိကမိၣ်န့ၣ် ဒ်သိး တၢ်တဲမကီၢ်န့ၣ် အဝဲ တၢ်ဒုးတခါန့ၣ် ကမၤနၢၤ ဒုၣ်ဒါဒီးကထီၣ်တၢ်လီၢ်န့ၢ်န့ၣ် တဲဝဲ ကဘီယူၤမးကွၢ်တဖျါဘၣ် မ့ၢ်မၤဒ်န့ၣ်တဲဝဲ ကဲနီၤ အဝဲဒၣ်ဒီးတဟါညါဃီဒီး ဘၣ်စံးဘျုးဘၣ်ဆိနီၤ လၢအဝဲဒၣ်ပထံၣ်လိာ်သးခံဂၤဒီး မ့ၢ်စီၤကျိၣ်ဂၤဒီးပတထံၣ်ဘၣ် မ့ၢ်အိၣ်လဲၣ် အိၣ်တန့ၢ်ယၤ ထံၣ်သးစီနီၤဒီး ဒ်သိးပတဲလိာ်ကွဲဒီး video တကုာ်နီၤ ဒီး video တခါဒီး မ့မ့ၢ် ပကတဲမးလၢ မ့ၢ် video တခါလၢ အဒိအတဲာ်အဂ့ၤစ့ၢ်ကီးလီၤနီၤ အဝဲဒၣ်တမ့ၢ်လၢပတဲလီၤကထြုးပပှၤကလုာ်ဘၣ်နီၤ ဒီပုၢ်ဝဲၢ်နီၤ မ့ၢ်ဒၣ်ကၠီသ့ၣ်ဃံၣ်န့ၣ် အဝဲနံၤဟဲန့ၢ်ဝဲဒၣ်လၢ ဟးသၣ်တကပၤဒီး အကိးလီၤဝါကျီၢ်ဆိကမိၣ်သးပှၤလူၤတပီၢ်န့ၢ်ဘၣ်အဃိသတးန့ၣ် အဝဲဟဲအိၣ်တကိးလိာ်သးဒီးပှၤဒီး တၢ်ကမၤညီတထံၣ်မၤမ့ၢ်အချံၣ်ဂီၤယတဲအီၤတလိၣ်ဘၣ် နတဲကိးလီၤဝါသ့ ဒီးမ့ၢ်ဆါဝဲတိလၢကိးလီၤဖိ ယပြိထံၣ်က့ၤထံၣ်ကိးလီၤဖိကံၣ်တမူအံၤဒီး လၢလဲၤအီၣ်မးမူန့ၣ် ယလဲၤလီၤဆူယမါမဲမူဝဲဒီး မ့ၢ်ဝဲလဲၣ် လဲၤလီၤယိၤခိၣ်နၢ် ယိၤမဲ ယိၤမဲ ယိၤခိၣ်နၢ် ယမါဘၣ်လဲၤယိၤခိၣ်နၢ်မး တဝီသးပှၢ် တဝီသးပှၢ်မ့ၢ် ဒီးနၤတဲဒီးစံးဘျုး ကၠီနိဒိၣ်မးတနံၤအံၤနီၤ ဒီးလၢအဝဲဒၣ်ယ FC ကိးဒံကိးဂၤနီၤ ယပှဲၤသးဖိနီၤ ကွၢ်ယသးမူခရံာ်မုၢ်လီၤအဲၣ် စံးဘျုးသုတလၢတကၠီဘၣ် ဒီး video ဖိတကုာ်လၢကပာ်တ့ၢ်ဖဲလီၤနီၤ ဒီးဒီပုၢ်ဝဲၢ်လၢကွၢ်ယသးမူကိးဒံကိးဂၤနီၤ ကအိၣ်မုာ်ဆိးပာ်ကူၣ်သ့ဘၣ်ဃးမၤသ့အိၣ်လၢပကိးဒံကိးဂၤဒဲးနီၤ ဒီးလၢယွၤလၢသ့တၢ်ခဲလၢာ်ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိကိးဒံဂၤ မ့ၢ်တၢ်စံးဘျုးဒီပုၢ်ဝဲၢ်ယသးဒီဖျၢၣ်လီၤ.